မးသဲ အဆၢဒိၣ် 3 တၢ်လၢမုၢ်နံၤတဖၣ်န့ၣ် ပှၤဘျၢတၢ်စီၤယိၤဟၣ်ဟဲဝဲ, ဒီးစံၣ်တဲၤတဲလီၤတၢ်လၢယူဒၤအပှၢ်မုၢ်ကနၢ, ဒီးစံးဝဲဒၣ်, ပိာ်ယၤလီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ်ဘူးထီၣ်လံ. အဂ့ၢ်ဒ်အံၤ, ပှၤတဂၤန့ၣ် မ့ၢ်ပှၤလၢဝံယၡါယၤကတိၤတၢ်လၢအဂ့ၢ်, ဒီးစံးဝဲဒၣ်, တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢ, ကတဲာ်ကတီၤက့ၤယွၤအကျဲန့ၣ်တက့ၢ်. မၤလိာ်အကျဲမုၢ်တဖၣ်န့ၣ်တက့ၢ်. တၢ်လၢစီၤယိၤဟၣ်တဂၤန့ၣ် အိၣ်ဒီးအကူအသိးလၢကီၢ်လၤအုးအဆူၣ်, ဒီးကံၢ်တူာ်အယီၢ်ဒ့လၢယီၢ်တကိးတၢ်ဖံး, ဒီးအတၢ်အီၣ်တၢ်အီမ့ၢ်ဒွဲၣ်ဧိၤတြၢ်ဧိၤ, ဒီးကနဲမံၤအစီလီၤ. တုၤနုၤတစု ပှၤယရူၤၡလ့ၣ်ဖိ, ဒီးပှၤယူဒၤဖိဒီကိးညါ, ဒီးပှၤအိၣ်လၢယၤဒ့ၣ်အနံၣ်ခဲလၢာ်န့ၣ် လဲၤဆူအအိၣ်, ဒီးတဲလီၤကျဲၤလီၤအတၢ်ဒဲးဘး, ဒီးဒိးဘျၢအသးလၢအစုပူၤ လၢထံကျိယၤဒ့ၣ်အပူၤလီၤ. မ့မ့ၢ်တုၤအထံၣ်ဘၣ်ပှၤဖၤရံၤၡဲ, ဒီးပှၤစဒူးကဲအါဂၤ ဟဲဒ်သိးအကဒိးဘျၢဘၣ်အသးဒီး စံးဘၣ်အီၤ, ဂုၢ်ပှ့ၤတဖုဧၢ, မ့ၢ်မတၤသိၣ်လိသုဒ်သိးသုကဃ့ၢ်ထီၣ်ကွံာ် လၢတၢ်သါထီၣ်လၢအကဟဲန့ၣ်တဂၤလဲၣ်. မၤသးဒ်န့ၣ်ဒီး သးထီၣ်တၤသၣ်ဂ့ၤ ဘၣ်ဃးဒီးတၢ်ပီၢ်ယၢ်လီၤက့ၤပသးန့ၣ်တက့ၢ်. ဒီးသုသုတဆိကမိၣ်, ဒီးစံးလၢသုသးကံၢ်ပူၤလၢ စီၤအၤဘြၤဟၣ်မ့ၢ်ပပၢ်န့ၣ်တဂ့ၤ. အဂ့ၢ်ဒ်အံၤ, ယစံးဘၣ်သုလၢယွၤဒုးဂဲၤဆၢထၢၣ်ဖိတဖၣ် လၢစီၤအၤဘြၤဟၣ်အဂီၢ် လၢလၢၢ်တဖၣ်အံၤသ့လီၤ. ဒီးခဲကနံၣ်အံၤဒၣ်လဲာ် ကွါပာ်လီၤလံအသးလၢသ့ၣ်အခီၣ်ထံးလံ. မၤသးဒ်န့ၣ်ဒီး ကယဲၢ်သ့ၣ်လၢအတသၣ်ဘၣ်တၤသၣ်ဂ့ၤကိးထံၣ်ဒဲးန့ၣ် ဘၣ်ကူၣ်လီၤကွံာ်, ဒီးဘၣ်ဘျုးလီၤကွံာ်လၢမ့ၣ်အူပူၤလီၤ. ယဲဒၣ်အံၤ, ယဘျၢသုလၢထံကျါ လၢတၢ်ပီၢ်ယၢ်လီၤက့ၤပသးအဂ့ၢ်လီၤ. မ့မ့ၢ်ပှၤဟဲလၢယလီၢ်ခံတဂၤသ့န့ၢ်ယၤတက့ၢ်လီၤ. ဖဲယကစိာ်အခီၣ်ဖံးဒီး ယတကြၢးဘၣ်လီၤ. အဝဲဒၣ်ကဘျၢသုလၢသးစီဆှံဒီး လၢမ့ၣ်အူအပူၤလီၤ. အကီၢ်လဲၤအိၣ်လၢအစုပူၤဒီး ကဝံၢ်ကဆှီထီၣ်ကွံာ်အကြဲၢ်, ဒီးကဂၢ်ဖှီၣ်အဘုလၢအဖီပူၤလီၤ. မ့မ့ၢ်လီၢ်အကမူၣ်န့ၣ် ကဆူထီၣ်ကွံာ်ဝဲလၢမ့ၣ်အူလီၤပံာ်တသ့ဘၣ်အပူၤလီၤ. တုၤနုၤတစု ယ့ၣ်ၡူးဟဲလၢကၤလံၤလါဆူစီၤယိၤဟၣ်အအိၣ် ဖဲထံယၤဒ့ၣ်အနံၤ, ဒ်သိးအကဒိးဘျၢအသးလၢအစုပူၤလီၤ. ဒီးစီၤယိၤဟၣ်ကတိၤတြီတၢ်, ဒီးစံးဝဲဒၣ်, ယဲဒၣ်အံၤ, ယဒိးဘျၢယသးလၢနစုပူၤအလီၢ်အိၣ်, ဒီးနဟဲနဲဆူယအိၣ်ဧါ. ဒီးယ့ၣ်ၡူးကတိၤဆၢတၢ် ဒီးစံးဘၣ်အီၤ, ခဲကနံၣ်အံၤ, ပျဲတက့ၢ်. အဂ့ၢ်ဒ်အံၤ, ဂ့ၢ်ပမၤလၢထီၣ်ပှဲၤထီၣ် ကယဲၢ်တၢ်တီတၢ်လိၤခဲလၢာ်ဒ်န့ၣ်လီၤ. တုၤနုၤတစု အဝဲဒၣ်ပျဲအီၤလီၤ. ဒီးယ့ၣ်ၡူးဒိးဘျၢအသးဝံၤဒီး လဲၤထီၣ်တကီၢ်ခါလၢထံကျါ, ဒီးကွၢ်ကွၢ်, မူခိၣ်အိးထီၣ်အသးလၢအဂီၢ်, ဒီးထံၣ်ယွၤအသးယူၢ်လီၤဒ်ထိၣ်လွံၢ်အသိး, ဒီးဟဲလီၤလၢအလိၤန့ၣ်လီၤ. ဒီးကွၢ်ကွၢ်, တၢ်ကလုၢ်သီၣ်လီၤလၢမူခိၣ်, ဒီးစံးဝဲဒၣ်, အဝဲတဂၤအံၤ မ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢအီၤလီၤ.